နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်တဘျီကဒီးနီၤ, ခါခါအံၤလၢယိၤကီၢ်န့ၣ် မုၢ်နၤခီအနၣ်ရံၣ် 10 37 ပနံးလံ, ဆူမဲာ်ညါ 1 နၣ်ရံၣ်ဘျဲၣ်ဘျဲၣ်ဒီးကတုၤလၢဖးဖီမုၢ်န့ၣ်လီၤ. တကလုာ်လၢမံဒံးဘၣ်ဒီး အိၣ်ဒီးတၢ်ကစီၣ်ဖုၣ်ကိာ်ဖိတစဲးကဒီး, လၢအဲၣ်ဒိးဒုးသ့ၣ်ညါပှၤလၢကွၢ်တၢ်ကစီၣ်သ့ၣ်တဖၣ်န့ၣ်လီၤ. တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ အဝဲဒၣ် အ website တခါကိးဝဲအမံၤလၢ sanook.com, အဝဲ post လီၤဝဲဒၣ်တၢ်ဂ့ၢ်တၢ်ကျိၤတခါအံၤ ဖဲတၢ်တနံၤညါအံၤလီၤ. ဖဲ 22 2 2024 ဖဲဂီၤခီ 6 နၣ်ရံၣ် 2 ပနံးန့ၣ်လီၤ. အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်ဒ်အံၤ လၢယိၤကျိာ် တဲဝဲဒၣ်လၢ นักศึกษาปล่อยโฮ อายุแค่ 20 เป็นมะเร็งปากมดลูก အဝဲတဲဝဲဒၣ်လၢ သးစၢ်မုၣ်တဂၤ အသးအိၣ်ထဲအနံၣ် 20 လီၤ. အဝဲဒၣ် ကသံၣ်သရၣ်တဲအီၤလၢနၤန့ၣ် နဘၣ် cancer န့ၣ်လီၤ. ဘၣ် cancer ဒီး အဝဲဒၣ်ဘၣ်ဒီးဘၣ်လၢတၢ်ဂိၤဘၣ်လၢတၢ်ဂၤ လဲၤဘၣ်ဝဲဒၣ်လၢအပဲာ်ပဲာ်တဘ့ၣ်န့ၣ်, အဃိသတးဒီးတၢ်ဂ့ၢ်တၢ်ကျိၤန့ၣ် မၤသးဒ်လဲၣ်န့ၣ် မ်ပကလဲၤကွၢ်သကိးခါဆူညါတက့ၢ်. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ်လၢသးစၢ်မုၣ်တဂၤ အကဲဝဲပှၤကၠိဖိမုၣ်ဒံးလီၤ. သးအိၣ်ထဲအနံၣ် 20 လီၤ. အဝဲဒၣ်တိလီၤဝဲဒၣ်သးဒီး cancer တၢ်ဆါတခါ, တၢ်ဘၣ်အီၤန့ၣ် တဘၣ်လၢတၢ်ဂိၤတဘၣ်လၢတၢ်ဂၤဘၣ်, တၢ်လဲၤဘၣ်ဖၢပံၤဝဲဒၣ်အပဲာ်ပဲာ်တဘ့ၣ်န့ၣ် တဲဝဲဒၣ်ဒ်န့ၣ်, ဒီးဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ပှၤကစၢ်ဟီၣ် သူၣ်ဘၣ်ဒိသးဘၣ်ဒိဒိၣ်မးန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်သးလၢတရူးကီၢ် တၢ်ပိာ်မုၣ်သးစၢ်မုၣ်တဂၤန့ၣ် မ့ၢ်ဝဲဒၣ်လၢ ခုၣ်ဝူၣ် အသးအိၣ်အနံၣ် 20, ဒီးတဲဝဲဒၣ်လၢအပူၤကွံာ်န့ၣ် ခုၣ်ဝူၣ်အံၤန့ၣ်ဒီး မ့ၢ်ပှၤလၢအိၣ်ဒီးတၢ်အိၣ်ဆူၣ်အိၣ်ချ့ဂ့ၤလီၤ. အခီပညီတမ့ၢ်ပှၤလၢဆိးက့ တမ့ၢ်ပှၤလၢအဆါဘီဘၣ်, တအိၣ်ဒီးအနီၢ်ကစၢ်ဒၣ်ဝဲတၢ်ဆူးတၢ်ဆါနီတမံၤဘၣ်. ဘၣ်ဆၣ်သနာ်က့ တဲဝဲဒၣ်ဖဲအပူၤကွံာ်စှၤလါအံၤန့ၣ် ခုၣ်ဝူၣ်န့ၣ် တဲဝဲအဟုးဖၢဆါ အဟုးဖၢဆါဆါဒိၣ်ဝဲဒၣ်ဖဲလၢ အဝဲဒၣ်အလုၢ်အလၢ်ဟဲ ဖဲအလိၤဟဲ အဆၢကတီၢ်ခါန့ၣ် ပှၤအဟုးဖၢဆါတပှၢ်လီၤ. ဒီးအသွံၣ်န့ၣ် ဟးထီၣ်ဝဲဒၣ်အါဒိၣ်မးတဲဝဲ, အခီပညီ ပှၤလိၤဟဲန့ၣ်ဒုး သွံၣ်ဒုးကဟဲဒုးကဟဲဝဲဒၣ်တနီၤ, ဘၣ်ဆၣ်န့ၣ်ဒီးအတၢ်န့ၣ် တဲဝဲဟဲအါန့ၢ်ဒံးပှၤဂၤဒံး, အပတီၢ်တုၤလၢတဲဝဲအတကိးလၢအမၤလိလံာ်ဒီးအီၤ roommate သ့ၣ်တဖၣ်န့ၣ် ဘၣ်လဲၤဆှၢအီၤလၢတၢ်ဆါဟံၣ် ဒ်သိးဒီးကလဲၤမၤကွၢ်ဝဲဒၣ်တၢ်ဆူးတၢ်ဆါသ့ၣ်တဖၣ်န့ၣ်လီၤ. ဒီးတဲဝဲဒၣ်လၢကသံၣ်သရၣ်မၤကွၢ်ဝဲဒၣ်ဘျီန့ၣ် ကဲဝဲဒၣ်ထီၣ်ကးဝဲတၢ်ဆါတခါကိးဝဲဒၣ်လၢ HPV အတၢ်န့ၣ်လၢခံဘျီန့ၣ် တဲဝဲကဲထီၣ်က့ၤဝဲဒၣ်လၢ cancer လၢအပဲာ်ပဲာ်တဘ့ၣ်န့ၣ်လီၤ. အခီပညီ cancer တခါန့ၣ် မ့ၢ်ဝဲဒၣ် cancer အတၢ်စးထီၣ်ဒံးလီၤ. အခီပညီအတၢ်န့ၣ်တနးဒံးဘၣ်. ဝံၤဘျီန့ၣ် တုၤမ့ၢ်လၢ ခုၣ်ဝူၣ် အဝဲနၢ်ဟူဝဲဒၣ် ကသံၣ်သရၣ်တၢ်တဲပျးအီၤဘၣ်ဃးဒီး အတၢ်ဆူးတၢ်ဆါတခါန့ၣ်ဘျီန့ၣ်ဒီး ပှၤအဝဲဟီၣ်ဟံးသးမးန့ၣ်လီၤ. တဲဖျါထီၣ်ဝဲဒၣ်လၢ သးညါဘီၣ်ဒံးလီၤ တဲဝဲဒၣ်ဒ်န့ၣ်, ဒီးသးက့ၢ်သးဂီၤန့ၣ်ဒီး တၢ်ပကတဲယိၤတဲဝဲဒၣ် ไม่มีอะไรผิดปกติ မ့ၢ်နီၤ. အခီပညီသးတၢ်အိၣ်ဆူၣ်အိၣ်ချ့ဒီးဂ့ၤလီၤ. တမ့ၢ်ခိၣ်ဆါနၢ်ဂဲၤ စုတယူၤခီၣ်တကး စုက့ခီၣ်က့ တၢ်က့မုၢ်က့ကွဲၢ်ဟုဖၢဆါ အ့ၣ်လူအ့ၣ်ဖှီၣ်ယါန့ၣ်တအိၣ်ဘၣ်. ဒီးသးမ့ၢ်ပှၤလၢအိၣ်ဒီးတၢ်အိၣ်ဆူၣ်အိၣ်ချ့ကစီဒီလီၤ တဲဝဲဒၣ်. သးဘၣ် cancer တခါအံၤန့ၣ် အဟဲသးလၢကျဲဒ်လဲၣ်. တၢ်ကစီၣ်န့ၣ်ဒီးတဲဝဲဒၣ်ဒ်န့ၣ်, ဝံၤဘျီန့ၣ်ဒီး ဒ်သိးဒီးအတၢ်ဆူးတၢ်ဆါ ဘၣ်ဝဲဒၣ် cancer လၢတၢ်လီၢ်တခါန့ၣ် အဂ့ၢ်အကျိၤကဖျါထီၣ်ဝဲဒၣ်ရှဲရှဲလဲလဲအဂီၢ်န့ၣ်ဒီး ကသံၣ်သရၣ်န့ၣ် ကဘၣ်သံကွၢ်သံဒိးကဒီးဝဲဒၣ် ခုၣ်ဝူၣ်တဂၤအံၤန့ၣ်လီၤ. ဒီးခုၣ်ဝူၣ်န့ၣ် အဝဲပာ်ဖျါထီၣ်ဝဲဒၣ်ဒ်အံၤ တဲဝဲသးအိၣ်ဟံၣ်တဖျၢၣ်ဃီဒီးသးမိၢ်သးပၢ်လၢညါန့ၣ်ဒီး ဖဲသးတမၤလိတၢ်လၢဝ့ၢ်ပူၤဒံးဘၣ်အဆၢကတီၢ်ခါန့ၣ် တဲဝဲဖဲန့ၣ်အဆၢကတီၢ်ခါန့ၣ် သးသူဝဲဒၣ် tissue, tissue လၢကီၤလၤဝါကီၢ်ပှၤထွါပှၤခံ, လၢယိၤကီၢ်န့ၣ်ဒီး ပှၤထွါခံက့ၤ ထွါထးခိၣ်က့ၤ ထွါမဲာ်က့ၤ ထွါနါပျီလီၤ. မ့မ့ၢ်လၢယိၤကီၢ်န့ၣ် ထွါတကုၢ်လဲၤလဲၤလီၤ. မ့မ့ၢ်လၢကီၤလၤဝါကီၢ်န့ၣ်ဒီး ပှၤထွါပှၤခံ, တၢ်တခါန့ၣ် တဲဝဲဒၣ် သးသူဝဲဒၣ် tissue တခါန့ၣ်, ခီဖျိလၢ tissue တခါန့ၣ်ဒီး တဲဝဲဒၣ်လၢ နၢမူမး, နၢမူ, အဃိဒၣ်သးသူထီဘိလီၤ တဲဝဲဒၣ်, ဒီးတုၤမ့ၢ်လၢသးလဲၤမၤလိကဒါက့ၤတၢ်လၢခိပူၤဝ့ၢ်ပူၤန့ၣ် သးသူဒံး tissue တခါန့ၣ်ဒံး, ဒီးတဲဝဲဒၣ်လၢဖဲတဘျီလၢ်လၢ် ဖဲသးလဲၤလၢတၢ်ဟးလီၢ်ပူၤန့ၣ် ဝံၤသးဟးဖှံမ့ၢ်ဂ့ၤ ဟးဃၢမ့ၢ်ဂ့ၤဒီး သးဟံးန့ၢ် tissue တခါန့ၣ်ဒီး သးဖုလဲၤဝဲသးမဲာ်ဖိတဘ့ၣ်န့ၣ် ထီဘိလီၤ တဲဝဲဒၣ်ဒ်န့ၣ်. ဖုလဲၤသးမဲာ်ဖိကန့ၣ်န့ၣ် ထီဘိလီၤ. ဒီးတဘျီလၢ်လၢ်န့ၣ်ဒီး ဖဲဘၣ်ကၠီၣ်ဘၣ်သ့ဧါ ဖဲလုၢ်ထံဝံၤမ့ၢ်ဂ့ၤ ဖဲလဲၤဟးတၢ်ဟးလီၢ်ဝံၤဒီး သးသူထံဆူၣ်တခါန့ၣ် သးဖုလဲၤဝဲဒၣ် သးခံကိ သးခံက့ၤ သးဖုလဲၤသးမဲာ်ဖိတဘ့ၣ်န့ၣ်က့ၤ တဲဝဲဒၣ် တၢ်မၤကန့ၣ်ထီဘိထီဘိလီၤ. တုၤမ့ၢ်လၢတၢ်ဂ့ၢ်တၢ်ကျိၤတခါန့ၣ် အဝဲတဲပျးဝဲဒၣ်ကသံၣ်သရၣ်ဘျီန့ၣ် ကသံၣ်သရၣ်န့ၣ် အဝဲဒၣ် ပာ်ပဲာ်ထံနီၤဖးက့ၤဝဲဒၣ်ကအံၤ တဲဝဲဒၣ်တၢ်လၢထံဆူၣ်န့ၣ် ဘၣ်တၢ်တ့ထီၣ်ဝဲဒၣ် လၢပကတဲတ့ၢ်မးလၢကးခိ, ကးခိလၢဘၣ်တၢ် recycle အီၤ, တမ့ၢ်လၢကးခိစီဆှံလၢ ပှၤမၤကမူၣ်ထီၣ်ဝးဝံၤဘျီန့ၣ်ဒီး ပှၤတ့ထီၣ်ထံဆူၣ်တမ့ၢ်ဘၣ်. အါတက့ၢ်လၢကးခိလီၢ်လံၤဖီဃး ပှၤဟဲပာ်ဖှိၣ်က့ၤဝဲဒၣ်လီၤ ပှၤ recycle က့ၤဝဲဒၣ် ဒုးကဲထီၣ်က့ၤဝဲဒၣ်လၢအသီ. အဃိသတးန့ၣ် တဲဝဲဒၣ်လၢထံဆူၣ်ပူၤန့ၣ် အိၣ်ဒီးခ့မံသ့ၣ်တဖၣ် အါအါဂီၢ်ဂီၢ်လီၤ. အဃိသတးဒီးန့ၣ်ဒီး ပၣ်ဃုာ်စ့ၢ်ကီးဒီး color အထံလၢဘၣ်တၢ်ဆွံလီၤဝဲဒၣ် ဒီးပှၤဖၢနုာ်ဃုာ်စ့ၢ်ကီးဝဲဒၣ်ဒီး တၢ်နၢမူ ဒ်သိးဒီးပှၤသူဝဲဒၣ်ကမုာ်အဂီၢ်. အဃိသတးန့ၣ် ကသံၣ်သရၣ်တဲဝဲဒၣ်လၢ အနီၢ်ကီၢ်န့ၣ် တၢ်လၢထံဆူၣ်န့ၣ် အဝဲတမ့ၢ်တၢ်လၢအဂ့ၤလၢတၢ်အိၣ်ဆူၣ်အိၣ်ချ့အဂီၢ်ဘၣ်. အဃိသတးဒီးန့ၣ် ခီဖျိလၢကဲဝဲဒၣ် ပကတဲတ့ၢ်မးလၢကးခိလၢဘၣ်တၢ် recycle အဝံၤမး တၢ်ဒုးကဲထီၣ်ထံဆူၣ်န့ၣ် အဃိန့ၣ် တဲဝဲဒၣ်အိၣ်ဒီး bacteria သ့ၣ်တဖၣ် ရးမးလၢထံဆူၣ်အပူၤန့ၣ် အဃိသတးဒီးန့ၣ် နမ့ၢ်သူ တလီၢ်လီၢ်တလီၢ်လီၢ်လၢအလီၢ်တဘၣ်ကျဲတဘၣ်ဘၣ် မ့တမ့ၢ်ဘၣ်ခီ နမ့ၢ်သူအီၤတလီၢ်လီၢ်လၢ ခွါတၢ်ပူၤလီၢ်မနုၤမတၤမ့ၢ်ဂ့ၤန့ၣ် ကကဲထီၣ်ဝဲဒၣ် တၢ်ဆူးတၢ်ဆါအဃၢ် ဒီးနတၢ်ပူၤလီၢ်န့ၣ် ကနးထီၣ်သ့ တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး ကသံၣ်သရၣ်တဲက့ၤဝဲဒၣ်ဒ်အံၤ, အဃိသတးန့ၣ် တဲဝဲဒၣ်ပှၤပိာ်မုၣ်လၢအသူဝဲဒၣ်ထံဆူၣ် လၢဆှါဝဲဒၣ် အမဲာ်ခံဘ့ၣ်တဘ့ၣ် အဘ့ၣ်ဘ့ၣ်န့ၣ် ထီဘိထီဘိန့ၣ်ဒီး တဲဝဲဒၣ်လၢဘၣ်တဘၣ် နတၢ်န့ၣ် ကကဲထီၣ်ဝဲဒၣ်တၢ်ဆူးတၢ်ဆါ ဒ်သိးဒီးယတဲမုၢ်ကီး ခီဖျိလၢထံဆူၣ်အပူၤန့ၣ် အိၣ်ဒီး bacteria ကဲဝဲဒၣ်ပှၤ recycle တၢ်သ့ၣ်တဖၣ်အဃိဒီး မ့ၢ်တၢ်ကးခိကပုာ်တကလုာ်လၢတကဆှီဘၣ်. အဃိသတးဒီးန့ၣ်ဒီး နမ့ၢ်ဖုလဲၤနတၢ်တဘ့ၣ်ဒီယုၢ်ဒီကပျၢၤန့ၣ်ဒုး တဲဝဲဒၣ်ဘၣ်တဘၣ် bacteria လၢအအိၣ်လၢထံဆူၣ်သ့ၣ်တဖၣ်ပူၤန့ၣ် ကနုာ်လီၤဘၣ်ဖုးလၢနတၢ်တဘ့ၣ်န့ၣ်အပူၤဒီး ကကဲထီၣ်ဝဲဒၣ်တၢ်ဆူးတၢ်ဆါတဘျီတစဲးတဘျီတစဲး ဒီးအနးတုၤဝဲဒၣ်လၢ ကဲထီၣ်ဝဲဒၣ် cancer န့ၣ်လီၤ. အဃိသတးန့ၣ် ကသံၣ်သရၣ်တဲဝဲဒၣ်လၢဂ့ၤလီၤ လၢနတၢ်အံၤနဟဲမၤကွၢ် ဒီးနထံၣ်ဆိ ဒီးနသ့ၣ်ညါဆိ အဃိသတးန့ၣ် နကူစါယါဘျါအီၤဒုးန့ၢ်ဒၣ်ဃီ တဲဝဲဒၣ်အခီပညီန့ၣ် တၢ်ခွဲးတၢ်ယာ်လၢ တကဲထီၣ်တၢ်ဂ့ၢ်ကီဘၣ်န့ၣ် အိၣ်အါမးန့ၣ်လီၤ. ဟဲမ့ၢ်စဲၤခံတစဲးဖိဒုး ဘၣ်တဘၣ်လၢနပဲၣ်ပဲၣ်တဘ့ၣ်န့ၣ် အဝဲဒၣ်နတမၢအီၣ်ဘၣ်ဘၣ်ဒီး အဝဲနကထွဲးဆိသ့လီၤ. အခီပညီန့ၣ် တၢ်ဒ်န့ၣ်သ့ၣ်တဖၣ်န့ၣ် မ့ၢ်တၢ်လၢအလီၤဘၣ်ယိၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး အဝဲကဲက့ၤဝဲဒၣ် တၢ်ဖံးလိမၤလိတၢ်ဒုးသ့ၣ်ညါပဝဲဒၣ်သ့ၣ်တဖၣ်တခါစ့ၢ်ကီး ဟူးထီၣ်ဟူးထီၣ်န့ၣ်ဒီး ဒီးမ့ၢ်လီၤ. အနီၢ်ကီၢ်န့ၣ် လၢယိၤကီၢ်န့ၣ် ပှၤသူဝဲဒၣ်ရးမး ပတီၢ်တုၤလၢတၢ်အီၣ်တၢ်အီကျါဒၣ်လဲာ် ဒ်သိးဒီးတဘျီပှၤကၠီၣ်ဆီဒံၣ်န့ၣ် ဆီဒံၣ်ကဲဒသိန့ၣ် ဖၢလီၤဝဲလၢထံဆူၣ်အဖီခိၣ် ဆှါက့ၤဝဲဒၣ်သိသ့ၣ်တဖၣ်န့ၣ် တၢ်တခါန့ၣ်ဒုး မ့မ့ၢ်ဒ်န့ၣ်ဒုး ဘၣ်ဒီးကဲက့ၤဝဲဒၣ်တၢ်မၤလိတခါလၢခံ မ်ပတကြၢးမၤအီၤတဂ့ၤ ဘၣ်မနုၤအဃိသတးလဲၣ် ဒ်သိးဒီး တၢ်ကွဲးဖျါဝဲဒၣ်န့ၣ်လီၤ. အိၣ်ဒီးခ့မံ အိၣ်ဒီး bacteria သ့ၣ်တဖၣ်ဂီၢ်မုၢ်ဂီၢ်ပၤ တမ့ၢ်တၢ်လၢအဂ့ၤလၢတၢ်အိၣ်ဆူၣ်အိၣ်ချ့အဂီၢ်ဘၣ်န့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢတမ့ၢ်လၢဆှါပဲၣ်ပဲၣ်တခါဘၣ်, ဆှါထးခိၣ်ဆှါထးတံၤသနာ်က့ ယဆိကမိၣ်သးလၢ တအဲၣ်လိာ်ညါဒိၣ်ဒိၣ်လၢကဲဆီဘၣ်, ဘၣ်ဆၣ်သနာ်က့န့ၣ်ဒီး ယဆိကမိၣ်သးမ့မ့ၢ်ဆၢဆၢတဘျီဒုးတဘၣ်တၢ်နီတမံၤဘၣ်. အခီပညီဆှါအီၤဖဲအဝဲအနၢၣ်အထံးဖဲအဖီခိၣ်ယဲန့ၣ်မ့ၢ်နီၤ, တမ့ၢ်လၢပတတူလီၤခွဲးမုၢ်ခွဲးခွးလၢပကိာ်ပူၤကဲန့ၣ်ဒုးတအိၣ်ယဲဘၣ်. ယဆိကမိၣ်သးမ့ၢ်ဖဲဘၣ်ခိၣ်ဘၣ်ဒါယဲဒုးတဘၣ်တၢ်နီတမံၤယဲဘၣ်ကါ, ယဲယဒၢးန့ၣ်တၢ်ပသူထီဘိက့လီၤ. ယဘၣ်ပှဲၤလၢအဝဲ လၢအထီတမျိုးန့ၣ် တမ့ၢ်လၢအဖုၣ်တမျိုးဘၣ်, မၤလၢအထီတမျိုး, တၢ်တခါန့ၣ်မၤသးနသူဘၣ်ကျၢၤသးကဲး, ပဒုးအိၣ်ဒီးဖိသၣ် ပဒုးအိၣ်ဒီးဖိနီၢ်ဆံးဘၣ်ဘျီ, ဘၣ်ဆှါခံဆှါ မတၤဒ်လဲၣ်ဒ်န့ၣ်အိၣ်, အဃိသတးဒီးန့ၣ် အဝဲအံၤ ကဲက့ၤဝဲဒၣ်တၢ်မၤလိတခါ လၢဒုးသ့ၣ်ညါပဝဲဒၣ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ် ပှၤတဂၤလၢ်လၢ်မ့ၢ်ဂ့ၤ လၢဖုလဲၤအတၢ်တဘ့ၣ်န့ၣ်ဒီး ထံဆူၣ်မ့ၢ်ဆူၣ်န့ၣ်ဒီး ကဘၣ်ပလီၢ်သးတစဲးဖိခဲကီး သု ပဲၣ်ပဲၣ်ကထီၣ်ကးဘၣ်ဖုးဒီး cancer, cancer ကအီၣ်ဘၣ်ဖုးသုပဲၣ်ပဲၣ်, အဝဲန့ၣ် မ့ၢ်ဝဲဒၣ် တၢ်ဖံးလိမၤလိ တၢ်သိၣ်လိန့ၢ်ယုာ်တခါလၢပကွၢ်ကပာ်အီၤအဃိသတးဒီး စးထီၣ်မုၢ်နံၤဒီးခါဆူညါ ယဆိကမိၣ်သးလၢ ပကဘၣ်ဆီတလဲက့ၤ အဝဲဒၣ်ဘၣ်ဃးဒီး ပကဆှါတၢ်တခါန့ၣ် လၢထံၣ်ဆူၣ်အလီၢ်န့ၣ်ဒီး မ့ၢ်ပကဘၣ်မၤက့ၤလၢမတၤဒ်လဲၣ်ဒီး ပတဲတဘၣ်ဘၣ်. အဝဲန့ၣ်ဒီးမ့ၢ်ဝဲဒၣ်တရူးမုၣ်ဖိတဂၤ အတၢ်ဟဲဝံတဲအဂ့ၤတဒိၣ်ဘၣ် အဂ့ၢ်အကျိၤအကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါထဲအံၤလီၤ. တၢ်ဘျုး.